ဒီပုၢ်ဒီဝဲၢ်နၤလၢအဂ့ၤကိးဂၤဒဲးမ့ၢ်နီၤ, အဝဲတဟါညါအံၤဒုး ပကလဲၤဝဲတၢ်ကစီၣ်တၢ်ဂ့ၢ်တၢ်ကျိၤဒုး ကပၣ်ဃုာ်ဝဲဒၣ်ဒီးအဝဲကလုာ်ဂၤတၢ်ကစီၣ်တစဲးဖိမ့ၢ်နီၤ. အခီပညီန့ၣ် တၢ်ဂ့ၢ်တၢ်ကျိၤတဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢတခါန့ၣ် လၢသုးက့တၢတၢ်ဂ့ၢ်မ့ၢ်နီၤ. ခီဖျိလၢသုးမီၤစိရိၤတၢ်ခးလီၤကျိဖးဒိၣ်လၢသဝီပူၤဒီး ဘၣ်ဒိဝဲဒၣ်သဝီဖိသ့ၣ်တဖၣ်ဒီး ဒီပုၢ်ဒီဝဲၢ်လၢအအိၣ်လၢသုးက့တၢသ့ၣ်တဖၣ်ဒီး ကသ့ၣ်ညါဝဲတၢ်လီၢ်တၢ်ကျဲအဂီၢ်န့ၣ် ပကတဲပၠးဒီပုၢ်ဒီဝဲၢ်တဆံးတက့ၢ်. မ့ၢ်ဝံၤဒီး ပကလဲၤကဒီးဝဲဒၣ်တၢ်ကစီၣ်ခံဂၤတခါန့ၣ် ကမ့ၢ်ဝဲဒၣ်လၢ သုးမီၤစိရိၤအပှၤလၢအဃ့ၢ်ဝဲဒၣ်လၢ AA တၢ်ဒုးလၢအလဲၤအိၣ်လၢ Bangladesh သ့ၣ်တဖၣ်န့ၣ် ပသ့ၣ်ညါလၢသုးမီၤစိရိၤ ဒီး Bangladesh ခိၣ်နၢ်န့ၣ် အဝဲလဲၤဝဲဒၣ်အသုးဖိဒီးပှၤဖီၣ်ညၣ်ဖိမ့ၢ်နီၤ. ခီပညီပယီၤသုးန့ၣ် အဖီၣ်ဘၣ်ဝဲဒၣ် Bangladesh အပှၤဖီၣ်ညၣ်ဖိ, ဒီးမ့မ့ၢ်လၢ ပယီၤသုးလၢအစံၣ်နုာ်လီၤဝဲဒၣ်လၢခံသိးတသိးအံၤမ့ၢ်နီၤ အဝဲဒၣ်ဘၣ်တၢ်ဆီတလဲဝဲဒီးပှၤဖီၣ်ညၣ်ဖိတၢ်ဂ့ၢ်တခါ, ဒီးတချုးဒံးလၢပလဲၤဝဲလၢတၢ်ကစီၣ်ဝဲဘၣ်န့ၣ် တၢ်ဂ့ၢ်တၢ်ကျိၤလၢကဲထီၣ်သးခဲခဲန့ၣ် ပသ့ၣ်ညါဝဲဒၣ်ဒ်ပတဲဖျါအသိးလီၤ. ပကတအဲၣ်ဒိးတဲပၠးဝဲတၢ်ဂ့ၢ်တစဲးတမှဲလီၤ. ဘၣ်ဃးလၢ အဝဲဒၣ်ပယီၤသုးန့ၣ် အဝဲဟဲနုာ်လီၤကဒါလၢမၠၣ်ဝတံၤပူၤအသ့လၢကျဲအဂ့ၢ်န့ၣ် ပသ့ၣ်ညါဘၣ်ဝဲဒၣ်ခဲလၢာ် ဘၣ်တၢ်ရဲၣ်ကျဲၤန့ၢ်အီၤလၢ BGF မ့ၢ်နီၤ. BGF ရဲၣ်ကျဲၤဝဲဒၣ် အဝဲသ့ၣ်ဟဲဝဲလၢယၤသါမ့ၢ်နီၤ ဟဲနုာ်လီၤလၢကီၢ်ကၠီၣ်တဲၣ်တကပၤ, ဒီးတၢ်ဟ့ၣ်ဝဲကျိၣ်စ့ဆူကၠီၣ်တဲၣ်ခိၣ်နၢ်သ့ၣ်တဖၣ်ဒီး အဝဲသ့ၣ်ပယီၤသုးအီၤဒုန့ၣ် ဟဲနုာ်လီၤဝဲလၢဝ့ၢ်ပူၤ, ဟဲနုာ်လီၤဝဲလၢရၤမတံဝ့ၢ်ပူၤ ဟဲထၢတၢ်သုးနီၣ်ဂံၢ် မ့မ့ၢ်တၢ်စုကဝဲၤဟီဒုန့ၣ် ဘၣ်တၢ်ဟ့ၣ်လီၤကဒါအံၤ အဝဲသ့ၣ်လၢ BGF ဟ့ၣ်လီၤဝဲလီၤမ့ၢ်နီၤ. အဃိတၢ်တခါ, ဒီးခဲခဲန့ၣ် BGF ဒီးသုးမီၤစိရိၤဒီး DKBA န့ၣ် အဝဲသ့ၣ်တနီၤန့ၣ် နုာ်လီၤအိၣ်ဝဲလၢအဝဲဒၣ်ကီၢ်ကရ့ၣ်ဝ့ၢ်ပူၤန့ၣ် လီၤတံၢ်လံ. ဒီးဘၣ်မနုၤဃိလဲၣ် တနံၤညါတၢ်ဒုးကဲထီၣ်ကဒါက့ၤလၢဘီၣ်သိၣ်ဝါသုးကျိၤ DK ပသ့ၣ်ညါလၢပိာ်ကၠီၤသဲးမ့ၢ်နီၤ. အခီပညီန့ၣ် လၢပိာ်ကၠီၤသဲး တၢ်တီခိၣ်ရိၣ်မဲအဖီလာ်န့ၣ် DKBA လၢ အဝဲ ဒ်သိးပကတဲလၢ ခိၣ်ဘၣ်ဘီလီၢ်လံၤတဖုန့ၣ်မ့ၢ်နီၤ အအိၣ်စ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် အဝဲန့ၣ် ပသ့ၣ်ညါလၢအဝဲသ့ၣ်န့ၣ်ဒုးပယီၤ, အဝဲန့ၣ်ဘၣ်တၢ်တီခိၣ်ရိၣ်မဲလၢသုးခိၣ် အဝဲဒၣ် ပတဲသုးခိၣ်ဝါဖိန့ၣ် အဝဲအိၣ်ဝဲဒၣ်လၢအဝဲပိာ်ကၠီၤသဲး, မ့မ့ၢ်လၢ အဘၣ်တၢ်ဖီၣ်ပျံၤလၢဘိးပံၣ်တပၤန့ၣ် မၤသကိးတၢ်ဒီးပယီၤလီၤ. အဝဲန့ၣ်ဘၣ်တၢ်ဖီၣ်ပျံၤလၢဖးတကံၤနီၤ အဝဲန့ၣ်မၤသကိးတၢ်ဒီး BGF န့ၣ် ဖးယံာ်လံဝဲဒီးဖဲန့ၣ်အီၤဒုမ့ၢ်နီၤ. အခီပညီန့ၣ် အသးလီၤပလိာ်လၢပကညီအိၣ်တပၤ သးလီၤပလိာ်လၢ အဝဲဒၣ် ပယီၤန့ၣ်အိၣ်တပၤ ရှဲရှဲဖိလီၤမ့ၢ်နီၤ အဝဲန့ၣ်မ့ၢ်နီၤ. အဃိတၢ်န့ၣ်ခဲခဲန့ၣ် တနံၤညါတၢ်ဒုးကဲထီၣ်ကဒီးဖဲ အဝဲသ့ၣ်အဆှၢထီၣ်အပှၤလၢဖၣ်အၣ်ဒီး အဝဲဒၣ်ကီၢ်ကရ့ၣ်ဘၢၣ်စၢၤဖဲန့ၣ် တၢ်ဒုးကဲထီၣ်ကဒါဝဲဒီးဘီၣ်သိၣ်ဝါသုးကျိၤန့ၣ် ပသ့ၣ်ညါလၢပယီၤသုးန့ၣ် အကါန့ၣ် ပသ့ၣ်ညါဝဲတၢ်မၤန့ၢ်န့ၢ်အကါန့ၣ် အဝဲတခိၣ်မ့ၢ်နီၤ တၢ်မၤန့ၢ်န့ၢ်အကါန့ၣ် အဝဲဒၣ်ဘၣ်တၢ်ခးဝဲဒၣ်ဖဲန့ၣ် အပှၤန့ၣ်သံဝဲဒၣ် 15 ဂၤ အဝဲန့ၣ်လၢသုးခိၣ်ကၠီၤဟ့ အဝဲန့ၣ် ဘီၣ်သိၣ်ဝါသုးကျိၤသုးကျိၤခိၣ်ခံတဲဝဲဒၣ်မ့ၢ်နီၤ တဲဖျါထီၣ်အံၤဝဲဒၣ်ဂ့ၢ်မ့ၢ်နီၤ. အခီပညီန့ၣ် အဝဲဒီပုၢ်ဒီဝဲၢ်ပၣ်ကနၣ်ဝဲကပၢၢ်ကရှဲမ့ၢ်နီၤ ပထံၣ်အီၤဒ်န့ၣ် ပထံၣ်လီၤအဝဲတဘျီတခီၣ်န့ၣ် ပထံၣ်လၢအကူကၤဝဲဒၣ် uniform န့ၣ် အမၤသးဒီး ဘၣ်ဆၣ်သနာ်က့အကူကၤ uniform ဒ်သိး တစဲးဒ်သိးန့ၣ် အတၢ်သးလီၤပလိာ်တဒ်သိးဘၣ်မ့ၢ်နီၤ. ခီပညီန့ၣ် တကပၤန့ၣ် မ့မ့ၢ်လၢ အဝဲဖးတကံၤတီခိၣ်ရိၣ်မဲဝဲဒၣ်တကပၤန့ၣ်အီၤဒ်န့ၣ် အဝဲတၢ်မၤသကိးတၢ်ဒီး BGF မၤသကိးတၢ်ဒီးပယီၤသုး မၤသကိးတၢ်တၢ်မၤလွံၢ်လွံၢ် ဒီးပီၣ်နီၣ်မူဖှဲးတဖှဲး မ့မ့ၢ်လၢပိာ်ကၠီၤသဲးတီခိၣ်ရိၣ်မဲဝဲ DKBA အီၤဒ်န့ၣ် အတၢ်မၤသကိးလၢ KNU KNLA ဒီးပှၤတၢ်ပၢဆှၢသုးပာ်ဖှိၣ် ဒ်န့ၣ်အသိးစ့ၢ်ကီးလီၤ DKBA လၢအဝဲတဖုနာ်က့သ့ၣ်ဂ့ၤ လၢသုးခိၣ်ရွှေဝါ သုးခိၣ် အဝဲပကတဲ အဝဲသုးခိၣ်အ့ဝါတပၤအီၤဒ်န့ၣ် ဂုာ်ကျဲးစၢး ပာ်ဖှိၣ်သးဒီး KNLA ဒီးဒုးမီၤစိရိၤ မ့မ့ၢ်လၢစတံအဖှဲးန့ၣ် မၤသကိးတၢ်ဒီးသုးမီၤစိရိၤ ပိၢ်စၢ်ဒ်န့ၣ်မ့ၢ်နီၤ. အဃိန့ၣ် သုနၢ်ပၢၢ်ကရှဲလီၤဝဲန့ၣ် ဒ်န့ၣ်အသိးစ့ၢ်ကီးလီၤ လၢပ KNLA နာ်က့န့ၣ် အသုးရိၣ်မဲခိၣ်ကျၢၢ်န့ၣ် တထဲန့ၣ်တၢ်ဘၣ်မ့ၢ်နီၤ အသုးရိၣ်မဲခိၣ်ကျၢၢ်န့ၣ် ဒီးအဝဲမီၤဆံၣ်သူန့ၣ် အဝဲပကတဲယၤလဲၣ် ခံပူၤတဆူဃီလီၤမ့ၢ်နီၤ အဝဲတဲလိၤလိၤမ့ၢ်နီၤ အဝဲန့ၣ် ဒ်န့ၣ်စ့ၢ်ကီး တၢ်အိၣ်သးအဝဲန့ၣ်အဖီခိၣ်မ့ၢ်နီၤ. အဃိဒၣ်န့ၣ် အဝဲတၢ်သ့ၣ်တဖၣ်န့ၣ် တၢ်လၢကြၢးလၢပဘၣ်အိၣ်ဘှံးအိၣ်ဘၢဘၣ်န့ၣ် ပတဲဖျါရှဲရှဲလီၤမ့ၢ်နီၤ. သနာ်က့မ့မ့ၢ်လၢကရၢခိၣ်နၢ်လၢတၢ်ဖီခိၣ်အီၤဒ်န့ၣ် အခဲအံၤတၢ်နဲၣ်လီၤန့ၣ်အိၣ်လၢ တၢ်ကဘၣ်ရှဲက့ၤသုးမီၤစိရိၤ ကဘၣ်ရှဲက့ၤလီၤ ခီဖျိလၢ အဝဲတၢ်ဖီလာ်န့ၣ် အဝဲ ပကတဲယၤလဲၣ် အဝဲ G1 G2 အီၤဒ်န့ၣ် အတၢ်ဖဲတၢ်ထံၣ်လိာ်သးခါဒီးတၢ်နၢ်ပၢၢ်အိၣ် တၢ်ထံၣ်လိာ်သးမ့ၢ်တဝံၤအီၤလၢန့ၣ် တၢ်နၢ်ပၢၢ်လီၤပြး အကန့ၣ် ပိၢ်စၢ်အဃိန့ၣ် တၢ်ပၢၢ်ဆၢယံၤထီၣ်စ့ၢ်ကီးနီၤ. နံၣ်ဝဲဒီး အဆၢကတီၢ်ခဲအံၤန့ၣ် အဲၣ်ဒိးတဲဆိတၢ်ဂ့ၢ်စဲးဒီပုၢ်ဒီဝဲၢ်မ့ၢ်နီၤ. ပထံၣ်လၢခိၣ်နၢ်တစိၤဒီးတစိၤန့ၣ် ပၢတၢ်န့ၣ် အၢဒ်အၢဒ် ဘၣ်ဆၣ်သနာ်က့ ယဲယဆိကမိၣ်ဘၣ်န့ၣ် ခိၣ်နၢ်တဒူၣ်အံၤမ့ၢ်လီၤမၢ်န့ၣ် ခိၣ်နၢ်လၢကဟဲထီၣ်လၢခံတဖၣ်န့ၣ် မ့ၢ်ကဂ့ၤန့ၢ်အံၤဒံးဧါ, မ့တမ့ၢ်ကအၢဒိၣ်န့ၢ်ဒံးဧါဒီး ပတဲလီၤတံၢ်တသ့ဘၣ်မ့ၢ်နီၤ. အဃိတၢ်န့ၣ် တၢ်အိၣ်သးန့ၣ် ကြၢးဆိကမိၣ်မ့ၢ်နီၤ. ပမုၢ်လၢ်ဒီးပမုၢ်လၢ်လီၤ. ဘၣ်ဆၣ်သနာ်က့န့ၣ် မုၢ်လၢ်ခိၣ်နၢ်ကဂ့ၤ သနာ်က့န့ၣ် ဒီးတၢ်အိၣ်သးအဖီခိၣ်လၢ ယဲတဂၤတၢ်သိသးအဖီခိၣ်ဒီး ဒီမုၢ်ဒီသမုၣ်သကိးလၢဟူးဂဲၤလၢနပၤမ့ၢ်ဂ့ၤ, သုးသ့ၣ်တဖၣ်ဟူးဂဲၤဒုနီၤ ခိၣ်နၢ်လၢ တၢ်တဖုန့ၣ် ထဲအံၤန့ၣ် သနာ်က့ခိၣ်နၢ်လၢခဲကတဖုန့ၣ် ကစဲးအၢဒိၣ်န့ၢ်အံၤဒံးဧါ ပတယာ်တဘၣ်ဘၣ်နီၤ. ပမ့ၢ်က့ၤကွၢ်ကဒါလၢ အဝဲခိၣ်နၢ်ခဲတပၤဒီး အတၢ်ဟူးဂဲၤလၢဒိၣ်ထီၣ်ပၤဒီး ပမ့ၢ်က့ၤကွၢ်ကဒါမ့ၢ်နီၤ, အဝဲသူမွဲတြိၤဃိလိာ်တြိၤဘၣ်န့ၣ်ဒီး ပမ့ၢ်က့ၤကွၢ်န့ၣ် မီၤစိရိၤက့ၤလီၤဝဲဒၣ်ဖးအါညါ မၤန့ၢ်က့ၤတၢ်လီၢ်ဒီဒူၣ်လံ. ဘၣ်ဆၣ်သနာ်က့ တၢ်တသိးအံၤဒီး ပတနီၤနီၤပဲာ်ထံနီၤဖးလၢအအၢအိၣ်တနီၤ, အတဂ့ၤဘၣ်ဒီးအိၣ်တနီၤ လၢပကညီဖီခိၣ်န့ၣ်မ့ၢ်လီၤ. ဘၣ်ဆၣ်သနာ်က့ တၢ်တသိးအံၤမ့ၢ်လီၤမး မ့ၢ်ထီၣ်ဒီးလၢခံတသိးန့ၣ် ကဂ့ၤန့ၢ်အံၤဒၣ် ကအၢန့ၢ်ဒီးလၢဒ်တၢ်တသိးအံၤဒၣ်ဒ်န့ၣ် ပဆၢတဲာ်တသ့စ့ၢ်ကီးဘၣ်နီၤ. အဃိန့ၣ် ပကလဲၤလၢတၢ်ဂ့ၢ်တၢ်ကျိၤတၢ်ကစီၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်လၢပှၤအီၣ်ဟုၣ်အီၣ်ဘျၣ်တၢ်န့ၣ် နကတဲလီၤလၢသးကအီၣ်ဟုၣ်မတဂၤမးတအၢၣ်လီၤတၢ်ကမၣ်ဘၣ် ဒီပုၢ်ဒီဝဲၢ်မ့ၢ်နီၤ. တၢ်ဖိညီသးတအီၣ်ဒံး အထးခိၣ်စဲလၢဒံချံလီၤမ့ၢ်နီၤ. အထးခိၣ်ကဲဒီးဒံချံဒ်န့ၣ်မ့ၢ်နီၤ. ထးခိၣ်ကဲဒီးဒံချံနီၤ သ့ၣ်ပှၢ်သ့ၣ်လိၤအဂံၢ်ဒီး ဝၣ်ပှၢ်န့ၣ်ဝၣ်လိၤအဂံၢ်လီၤ. ပှၤသးပှၢ်တဲဝဲနီၤ နတဲဝဲတဲ ပှၢ်လဲၤဖီလာ်အိၣ်ထဲထံန့ၣ် လဲၤတပူၤသံန့ၣ် တပူၤသံလီၤ ပှၤကညီန့ၣ်မ့ၢ်နီၤ. ဒ်လဲၣ်ဒ်လဲၣ်အီၤဒ်န့ၣ် ပကလဲၤလၢတၢ်ကစီၣ်တၢ်ဂ့ၢ်တၢ်ကျိၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤအီၤဒ်န့ၣ် မ့ၢ်ဒၣ်ဒ်အံၤမ့ၢ်နီၤ. အဝဲဒၣ် တၢ်ဂ့ၢ်တၢ်ကျိၤတၢတပတီၢ်န့ၣ် တၢ်ကဲထီၣ်သးန့ၣ်လဲၤလၢသုးက့တၢတကပၤ, တၢ်ကဲထီၣ်သးလၢသုးက့တၢန့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူကီၢ်ရ့ၣ် ဘံလ့ကီၢ်ဆၣ် KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤပူၤ ဖဲလါအ့ဖြ့ၣ် 25 သီ 2024 အနံၤ ကဘၣ်ဝဲဒၣ်ဖဲမုၢ်ထူၣ် 12 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤလၢအိၣ်ဆီလီၤအသးဖဲ စံဝါသဝီမုၢ်နုာ်တကပၤ လၢကိးဝဲဒၣ်လၢကစၢၢ် ကစၢၢ် အဝဲကျိဖးဒိၣ်သုးကလၢၤ သုးမီၤစိရိၤသုးရ့ၣ် 314 သုးကလၢၤန့ၣ် ဒီးသုးမီၤစိရိၤလၢအအိၣ်ဆီလီၤအသးလၢဝ့ပၣ် လၢဝ့ပၣ်တကပၤဒီး မ့ၢ်ဝဲဒၣ်သုးမီၤစိရိၤ ခမရ 9 အသုးကလၢၤသ့ၣ်တဖၣ်န့ၣ် ခးဃီၤဝဲဒၣ်ကျိဖးဒိၣ် ဆူရွှေညောင်ပျ သဝီကရူၢ်ပူၤန့ၣ် ခးလီၤဝဲကျိဖးဒိၣ်ဖဲနွံဖျၢၣ်, လၢတၢ်ခးလီၤဝဲဒၣ်ကျိဖးဒိၣ်နွံဖျၢၣ်အံၤန့ၣ် တၢ်သ့ၣ်ညါဝဲဒၣ်လၢကျိဖးဒိၣ်သ့ၣ်တဖၣ်လီၤတဲာ်ဝဲလၢ ရွှေညောင်ပျ သဝီကရူၢ်ပူၤ လီၤတဲာ်ဝဲလၢမယါကိသဝီ ဒီးလီၤတဲာ်ဝဲလၢမယါကိသဝီအဃိန့ၣ် လီၤတဲာ်ဝဲလၢ မယါကိသဝီပူၤဖဲန့ၣ်ဒီး အဝဲသဝီဖိခံဂၤန့ၣ် ဘၣ်ဒိဝဲဒၣ်, ဘၣ်ဒိဝဲသဝီဖိခံဂၤဒီး သဝီဖိအဟံၣ်အူထီၣ်ဝဲဒၣ်ခဲလၢာ်ခဲဆ့န့ၣ်ဃိးဖျၢၣ်, ဝံၤဒီး rubber ကျိာ်အူထီၣ်ဝဲဒၣ်တကျိာ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်ကဲထီၣ်သးလၢ သုးက့နီၣ်ဂံၢ် 1 တကပၤန့ၣ်လီၤ. ပကလဲၤကဒီးလၢတၢ်ကစီၣ်တၢ်ပိာ်ထွဲဘၣ်ဃးဝဲဒၣ်လၢ သုးမီၤစိရိၤလဲက့ၤအပှၤသ့ၣ်တဖၣ်ဒီး အဝဲပှၤဖီၣ်ညၣ်ဖိမ့ၢ်နီၤ ခီပညီလၢ Bangladesh ပှၤလၢလဲၤစံၣ်နုာ်လီၤလၢ Bangladesh သ့ၣ်တဖၣ်န့ၣ် Bangladesh သုးဖီၣ်တံၢ်ဃာ်ဝဲဒီး ခဲန့ၣ် အဝဲသ့ၣ်လဲၤကဒါဝဲဒၣ်ဒီးပှၤလၢအမၤအီၣ်ညၣ်ဖိမ့ၢ်နီၤ အမၤညၣ်ဖိလၢဖီၣ်ဝဲန့ၣ်တဖၣ်န့ၣ် တၢ်ဂ့ၢ်တၢ်ကျိၤန့ၣ်ကဲထီၣ်သးဒ်အံၤမ့ၢ်နီၤ လါအ့ဖြ့ၣ် 27 သီ 2024 အနံၤ လၢကညီကီၢ်တကပၤဒုးခီဃီၤဝဲလၢ 27 သီဂီၤခီလံ လၢပအိၣ်တကပၤဒုး 26 သီဟါခီဒ်လီၤမ့ၢ်နီၤ. ထံကီၢ်ခံဘ့ၣ်အတၢ်သးလီၤပလိာ် တၢ်တၢၣ်ပီၣ်တၢၣ်ပီသကိး တၢ်မၤန့ၢ်ဝဲဒၣ်တၢ်သးလီၤပလိာ်ဝံၤအလီၢ်ခံ ကီၢ်ပယီၤတကပၤ ဖီၣ်တံၢ်ဃာ်ဝဲဒၣ် Bangladesh အပှၤဖီၣ်ညၣ်ဖိ 173 ဂၤ, ဒီးသုးမီၤစိရိၤတကပၤန့ၣ် အသုးလၢအလဲၤဃ့ၢ်နုာ်လီၤ စံၣ်ဝဲဒၣ်လၢ Bangladesh အထံကီၢ်ပူၤ လၢသုးဖိခံဝီတဝီန့ၣ် မ့ၢ်ဒၣ် 288 ဂၤ ဘၣ်တၢ်ဆီတလဲက့ၤအဝဲသ့ၣ်လံန့ၣ်လီၤ. ခီပညီန့ၣ် နလဲၤလိာ်သးပျဲၢ် ယလဲၤလိာ်သးထံဖိကီၢ်ဖိဒ်န့ၣ်မ့ၢ်နီၤ. သုးမီၤစိရိၤ အကဘီထံတဖၣ်ဟဲဆှၢက့ၤဝဲဒၣ် Bangladesh အပှၤဖီၣ်ညၣ်တဖၣ်အံၤ ဖဲချင်းတွင်း အထံကျိဝံၤဒီး တၢ်သ့ၣ်ညါက့ၤဝဲဒၣ်လၢ အပှၤလၢ Bangladesh ဖီၣ်တံၢ်ဃာ်ဒီး Bangladesh က့ၤပျၢ်လီၤက့ၤဝဲတဖၣ်န့ၣ် က့ၤကိးကဒါက့ၤဝဲ အသုးတဖၣ်န့ၣ် လၢကဘီတဘ့ၣ်ဃီလၢအဟဲတီၣ်န့ၢ်က့ၤဝဲဒၣ် Bangladesh အပှၤမၤညၣ်ဖိသ့ၣ်တဖၣ်န့ၣ်န့ၣ်လီၤ. သုးမီၤစိရိၤ က့ၤကိးက့ၤဝဲအပှၤတဖၣ်အံၤမ့ၢ်ဝဲဒၣ် တၢ်ဒုးကဲထီၣ်ဖဲရၢၢ်ခၢၣ်ကီၢ်စဲၣ်ဒီး ခ့ကီၢ်စဲၣ်အဘၢၣ်စၢၤအခါ သုးမီၤစိရိၤသုးတဖၣ်အံၤန့ၣ် အသုးတဖၣ်အံၤဃ့ၢ်နုာ်လီၤဝဲဆူ Bangladesh အထံအကီၢ်ဒီး အဝဲပူၤ အဃိသတးဒီး အပှၤသ့ၣ်တဖၣ်အံၤမ့ၢ်ဝဲဒၣ် သုးမီၤစိရိၤလၢအသုးဟဲနုာ်လီၤဝဲဆူ Bangladesh အကီၢ်ပူၤ လၢတဘၣ်ဖိးမံသဲစးဘၣ် ခံဝီတဝီအသုးသ့ၣ်တဖၣ်န့ၣ်လီၤ. မ့မ့ၢ်အပှၤလၢအဟဲနုာ်လီၤဝဲတၢတၢတဘျီလၢဟဲနုာ်လီၤဝဲဒၣ်ဖဲ Bangladesh အထံကီၢ်ပူၤန့ၣ် အဂၤ 330 ဂၤန့ၣ်ဟီဒုန့ၣ် Bangladesh က့ၤဟံး Bangladesh ဃ့ထီၣ်ဝဲလၢအဝဲသ့ၣ်ကဆီတလဲဝဲအပှၤဘၣ်ဆၣ်သနာ်က့ တဆီတလဲဝဲဘၣ်ဒီး Bangladesh အဝဲဒၣ် ပကတဲလၢ Bangladesh ပျၢ်လီၤအပှၤ ဘၣ်ဆၣ်အဝဲဃ့ထီၣ်ဝဲတၢ်ဂ့ၢ်ဝဲအံၤ တဃ့ထီၣ်တဟ့ၣ်က့ၤဝဲဘၣ်အဃိသတးဒီး တဲဝဲဒၣ် တဟ့ၣ်ဘၣ်အဃိသတးဒီး တဲဝဲဒၣ်နီၤ အဝဲတၢ်တပျဲလီၤက့ၤဝဲ Bangladesh အပှၤနီတဂၤစ့ၢ်ကီးဘၣ်န့ၣ်လီၤ. ဘၣ်ဆၣ်သနာ်က့လၢတၢ်ဂ့ၢ်ခံဝီတဝီ တၢ်ဂ့ၢ်ပိာ်ထွဲထီၣ်ကဒီးအသးန့ၣ် ဘၣ် ခံဘျီတဘျီအံၤမ့ၢ်နီၤ အအံၤတဘျီန့ၣ် Bangladesh အခိၣ်အနၢ်တဖၣ်ရဲၣ်ကျဲၤကဒီးက့ၤဝဲဒၣ် တၢ်ဂ့ၢ်ခံတီၤတပတီၢ်ဒီး သ့ၣ်ညါဘၣ်ကဒါက့ၤလၢ Bangladesh အပှၤလၢသုးမီၤစိရိၤဖီၣ်ဝဲဒၣ် က့ၤကိးဝဲဒၣ် 170 ဂၤန့ၣ် သုးမီၤစိရိၤဟဲဟ့ၣ်လီၤကဒါဝဲ Bangladesh ဒီး Bangladesh အခိၣ်အနၢ်စ့ၢ်ကီးန့ၣ် ပျၢ်လီၤက့ၤဝဲ အဝဲမီၤစိရိၤအပှၤလၢအဟဲဃ့ၢ်နုာ်လီၤ လၢခံဝီတဝီ 200 ဘျဲၣ်အံၤန့ၣ်လီၤ. ပှၤ Bangladesh အခိၣ်အနၢ်တနီၤစံးဝဲဒၣ် သုးမီၤစိရိၤတကပၤန့ၣ် မ့ၢ်ပျဲလီၤက့ၤပှၤဖီၣ်ညၣ်ဖိလၢအဝဲသ့ၣ်ဖီၣ်ဝဲဒၣ် ပ Bangladesh အထံဖိကီၢ်ဖိသ့ၣ်တဖၣ်အံၤန့ၣ် တမ့ၢ်လၢတၢ်ဂ့ၢ်ကကဲထီၣ်သးဒီးအဝဲသ့ၣ်ဒိၣ်ဒိၣ်မုၢ်မုၢ်ဘၣ်. ပတလိၣ်လၢ အပှၤသ့ၣ်တဖၣ်အံၤကဘၣ်လူၤက့ၤဝဲခဲ ပပျၢ်လီၤက့ၤအဝဲသ့ၣ်တဘျီဃီသ့လီၤ. ပဆှၢက့ၤဝဲဒၣ်သ့န့ၣ်လီၤ. ပှၤ Bangladesh ဖိလၢအဟးဖီၣ်ညၣ်လၢပီၣ်လဲၣ်တဖၣ် နုာ်လီၤဖီၣ်ညၣ်ထလၢက့ၤဝဲဒၣ်ဆူ အဝဲ ကီၢ်ပယီၤအပီၣ်လဲၣ်, ပယီၤပီၣ်လဲၣ်န့ၣ် ခီပညီ မြန်မာနေအရေးပါမ့ၢ်နီၤ, ခီပညီလၢနနုာ်လီၤဘၣ်လၢ ပှၤထၢလၢပှၤတၢ်လီၢ်န့ၣ်တဖၣ်အဃိ ပယီၤသုးကဘီထံသ့ၣ်တဖၣ်န့ၣ် ဖီၣ်ဝဲသ့ၣ်န့ၣ်လီၤ. ဒီးဖဲန့ၣ်အခါန့ၣ် ပှၤလၢအဖီၣ်ညၣ်ခဲလၢာ်ခဲဆ့န့ၣ် 173 ဂၤအံၤန့ၣ် မီၤစိရိၤသုးတဖၣ်လိၣ်ကွီၢ်ဝဲဒၣ်လၢတၢတထံၣ် ဖီၣ်ညၣ် ဟဲလီၤဖီၣ်ညၣ် လၢတဘၣ်သဲစးတၢ်တဘျၢဘၣ်ဒီး တၢ်ဟ့ၣ်အီၤအဝဲန့ၣ် တၢ်ကမၣ်တၢတထံၣ်န့ၣ် ကဘၣ်အိၣ်ဝဲ 1500 နံၣ်. တၢ်လိၣ်ကွီၢ်ခံပတီၢ်တပတီၢ်န့ၣ်မ့ၢ်ဝဲဒၣ် အဝဲသ့ၣ်ဟဲနုာ်လီၤ တဘၣ်တၢ်ဖိးမံသဲစးဘၣ်ဒီး နုာ်လီၤဆူၣ်နုာ်လီၤခူသူၣ်ဝဲအဃိ 7 နံၣ် ခဲလၢာ်ပာ်ဖှိၣ်န့ၣ် 12 နံၣ်လၢကဘၣ်လီၤဝဲဃိာ်ပူၤန့ၣ်လီၤ. လၢတၢ်ဂ့ၢ်အံၤအဖီခိၣ် ထံကီၢ်ပူၤတၢ်ဒုးတၢ်ယၤကဲထီၣ်အဃိ Bangladesh အကီၢ်စၢဖှိၣ် သုးမီၤစိရိၤလၢအဃ့ၢ်နုာ်လီၤသ့ၣ်တဖၣ် ဟဲနုာ်လီၤဒီးစုကဝဲၤပီးလီတနီၤ တဖိးမံသးဒီးသဲစးတၢ်တဘျၢစ့ၢ်ကီးဘၣ်အဃိ Bangladesh ဃ့ထီၣ်ဝဲတၢတဘျီလၢမီၤစိရိၤကလဲက့ၤ အသုးဒီး Bangladesh အထံဖိကီၢ်ဖိဘၣ်ဆၣ် မီၤစိရိၤတကပၤ တတဲဆၢတၢ်နီတမံၤဘၣ်ဒီး အိၣ်ဒၣ်တၢ်လီၢ် ခံဝီတဝီတၢ်အိၣ်ထီၣ်သးဖီခိၣ်မး မီၤစိရိၤသ့ၣ်တဖၣ်ဟဲဆဲးကျိးက့ၤဒီး Bangladesh ဒီးဃ့က့ၤအပှၤ ဘၣ်တၢ်ပျီၢ်လီၤက့ၤဝဲအပှၤလၢ ခံဝီတဝီအံၤန့ၣ်လီၤ. အပှၤသ့ၣ်တဖၣ်တနီၤအိၣ်တီၢ်ဒံးဝဲလၢ Bangladesh ဃိၣ်ဒွဲပူၤ ခီဖျိလၢတၢ်ကလိၣ်ကွီၢ်အီၤဘၣ်ဃးတၢ်ဂ့ၢ်ကလုာ်ကလုာ်အါမံၤ ဒီးတၢ်ထံကီၢ်ပဒိၣ်အါဂၤဟဲလီၤသမံသမိးအိၣ်ဝဲစ့ၢ်ကီးန့ၣ်လီၤ. လၢတၢ်ဂ့ၢ်ဝဲအဖီခိၣ် Bangladesh ပဒိၣ်စံးစ့ၢ်ကီးဝဲဒၣ်လၢ ဘၣ်သးပျၢ်က့ၤဝဲသုးမီၤစိရိၤအပှၤသ့ၣ်တဖၣ်ခဲအံၤလီၤ. ဘၣ်မနုၤအဃိလဲၣ် တအဲၣ်ဒိးဝဲဒၣ် တအဲၣ်ဒိးဘၣ်အၢပၣ်ဃုာ်အသးဒီး အဝဲကီၢ်ပယီၤတၢ်ဒုးလၢကဲထီၣ်သးခဲအံၤဘၣ်. အဝဲသ့ၣ်ဘၣ်သးအိၣ်ဒၣ်ထဲတၢ်အ့စ့စ့ တဘၣ်သးမၤဘံဘူစးဃာ်အသးဒီး သုးမီၤစိရိၤအတၢ်ဒုးလၢဘျီဝဲဘၣ်န့ၣ် Bangladesh ပဒိၣ်ပပှၢ်အထံကီၢ်ခိၣ်နၢ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤလၢဘၣ်ဃးလၢထံဂုၤကီၢ်ဂၤတၢ်အိၣ်သးတကပၤမ့ၢ်နီၤ. ပမ့ၢ်ကွၢ်လၢယိၤကီၢ်တကပၤဒီး ယိၤဒီးပယီၤန့ၣ် အဝဲတၢ်ရ့လိာ်မုာ်လိာ်ဘူးတကဲး, မ့မ့ၢ်လၢကီၤလၤဒီးပယီၤဒ်မးသး တစံးတဖံးဒိၣ်ဒိၣ်ဘၣ်. မ့မ့ၢ်ယိၤဒီးပယီၤဒီး တၢ်ယိၤအီၤဒ်န့ၣ် အညီတကဲးမ့ၢ်နီၤ. ဘၣ်မနုၤအဃိလဲၣ် အဝဲသ့ၣ်န့ၣ် အမုၣ်ဂ့ၤအခွါဂ့ၤန့ၣ် နမ့ၢ်ဟ့ၣ်လီၤက့ၤန့ၣ် အဝဲကုၢ်လီၤခဲလၢာ်လီၤ. ယၤန့ၣ်ယိၤန့ၣ် ယၤန့ၣ်အဃိန့ၣ် အဝဲညီ မ့မ့ၢ်လၢကီၤလၤဒီးတညီတဒိၣ်ဘၣ် လၢနပာ်အီၤဒ်န့ၣ် ကီၤလၤဒီးပယီၤဒ်န့ၣ် တတၢ်အံၤဒိၣ်ဒိၣ်ဘၣ်မ့ၢ်နီၤ. အဃိတၢ်န့ၣ် နီၢ်နီၢ်န့ၣ် ပှၤဟဲနုာ်လီၤလၢနထံလီၢ်ကီၢ်ပူၤ ထံကီၢ်ကိးဘ့ၣ်ဒဲးန့ၣ် အိၣ်ဒီးတၢ်သိၣ်တၢ်သီလၢ အဝဲဒၣ်နဟဲစံၣ်လၢပှၤကီၢ်ပူၤဒီးစုကဝဲၤပီးလီခဲလၢာ်ခဲဆ့န့ၣ် တၢ်ကဘၣ်ဖီၣ်ဃံးအီၤခဲလၢာ်ခဲဆ့လီၤမ့ၢ်နီၤ. တၢ်ကဘၣ်ဟဲလိၣ်ကွီၢ်အိၣ်ဒီးအဝဲတၢ်သိၣ်တၢ်သီကၠၢ်ကၠၢ်နးနးလီၤ. အဝဲတၢ်ခွဲးတၢ်ယာ်အိၣ်ဒီးနၤမ့ၢ်နီၤ. သနာ်က့ယိၤဒီးပယီၤန့ၣ် မ့ၢ်ဒၣ်ကီၢ်တဘ့ၣ်ဃီလီၤမ့ၢ်နီၤ. သနာ်က့လီၤဆီဒၣ်တၢ်လၢကလုာ်ဒီးတၢ်ကတိၤအဖီခိၣ်လီၤ. ပမ့ၢ်ကွၢ်လၢ အပၢပြးသနူန့ၣ် ယိၤကီၢ်န့ၣ် democracy တမ့ၢ် democratic လီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်လၢ democracy ထံကီၢ်န့ၣ် ကမျၢၢ်တၢ်အံၤတၢ်ခွဲးတၢ်ယာ်တအိၣ်ထဲန့ၣ်တၢ်ဘၣ်. ကမျၢၢ်တၢ်ခွဲးတၢ်ယာ်တၢ်ဃ့တထီန့ၣ် ပဒိၣ်န့ၣ်ဆီၣ်သနံးကမျၢၢ်သုးသ့ၣ်တဖၣ်စ့ၢ်ကီးလီၤ. မ့မ့ၢ်ကွၢ်န့ၣ်မ့ၢ်နီၤ ခီဖျိသးလၢဘၣ်တၢ်ကဝီၤတံၢ်အီၤလၢထံဒိၣ်ကီၢ်လဲၢ်ဒၣ်လီၤ. ကဒီးကီၢ်အမဲရကၤမ့ၢ်ဂ့ၤ အဝဲကဝီၤတံၢ်ဃာ်ဝဲဒၣ်ယိၤကီၢ်န့ၣ်ဒၣ်လီၤ. အဝဲယိၤန့ၣ်တသ့တဘၣ် မ့ၢ်သ့မ့ၢ်ဘၣ်န့ၣ် ယိၤကီၢ်န့ၣ် အဝဲဘၣ်သး အိၣ်ဒ်သိးမီၤစိရိၤ အဝဲသနၢၣ်စ့ၢ်ကီးလီၤ ပမ့ၢ်ကွၢ်န့ၣ်မ့ၢ်နီၤ. အဃိတၢ်န့ၣ် အကီၢ်န့ၣ် ပမ့ၢ်ကွၢ်န့ၣ် ခဲအံၤန့ၣ် တၢ်ဒုးတၢ်ယၤတအိၣ်နီတဘျီဘၣ်န့ၣ် အတၢ်လဲၤထီၣ်လဲၤထီန့ၣ် လူၤထီၣ်ဝဲဒၣ်ကီၢ်လၢအဂၤမးတချုးဘၣ်နီၤ. ပကတဲလၢဒ်သိးသိးလၢ ကီၢ်ဒ်သိးလၢ Korea မ့ၢ်ဂ့ၤ Japan မ့ၢ်ဂ့ၤနီၤ တၢ်တဖၣ်န့ၣ်လၢညါဘၣ်ကွၢ်ခီဖျိဒီးတၢ်ဒုးဖးဒိၣ်ခံဘျီတဘျီထံကီၢ်သ့ၣ်တဖၣ်န့ၣ် သနာ်က့န့ၣ် အဝဲသ့ၣ်လူၤထီၣ်ဝဲ မးတချုးဒံးဘၣ်မ့ၢ်နီၤ. ခီပညီန့ၣ် အကီၢ်န့ၣ် အဝဲတၢ်ဒုးအီၤဒုးတၢ်ယၤတအိၣ် အိၣ်ဒၣ်လၢပလဲၤပူၤပလဲၤခိၣ်အသးလီၤယဲန့ၣ်မ့ၢ်နီၤ. အဃိတၢ်န့ၣ် ထံကီၢ်လၢအကပိာ်ကပၤနာ်က့ အဝဲသ့ၣ်ဆီၣ်သနံးဝဲန့ၣ်အိၣ်မ့ၢ်နီၤ. ခီပညီထံကီၢ်လၢအနုာ်လီၤလၢ communist ထံကီၢ်သ့ၣ်တဖၣ်န့ၣ် အတလဲၤထီၣ်လဲၤထီဘၣ်အိၣ်ဒီးဒူၣ်စ့ၢ်ကီးမ့ၢ်နီၤ. အဃိန့ၣ် ယိၤန့ၣ် အဝဲအကီၢ်န့ၣ် မ့ၢ်သ့မ့ၢ်ဘၣ်လၢညါန့ၣ် communist ကပၢတၢ်ဘူးကန့ၢ်ဘူးကန့ၢ်မ့ၢ်နီၤ. အခဲအံၤစ့ၢ်ကီးန့ၣ် လၢတၢ်အိၣ်သးလၢကီၢ်ပယီၤပူၤန့ၣ် ယဆိကမိၣ်န့ၣ် ခါလၢကဟဲန့ၣ် အဝဲတဲတၢ်အဒိလီၤမ့ၢ်နီၤ. မီၤစိရိၤတဖုအံၤမ့ၢ်လီၤပှီၢ်ဘၣ်ဖုးန့ၣ်မ့ၢ်နီၤ ဘၣ်ဃးလၢ ပြည်တွင်းရေး တိုက်ပွဲ န့ၣ် ကအိၣ်ထီၣ်က့ၤလီၤတံၢ်လီၤ. အဝဲကီၢ်ဒွဲပူၤတၢ်ဒုးန့ၣ်မ့ၢ်နီၤ. ဒ်သိးကီၢ်အမဲရကၤနာ်က့န့ၣ် တၢ်ဒုးအိၣ်ထီၣ်, တၢ်ဒုးအိၣ်ထီၣ်ဝဲဒၣ်လၢ ခီပညီလၢညါန့ၣ် republic democracy အဝဲ policy အိၣ်ဒီးဒူၣ်မ့ၢ်ဧါ တၢ်သိၣ်တၢ်သီလၢအဝဲဒၣ်အသ့ၣ်န့ၣ် အဃိတၢ်သးလီၤပရိာ်တအိၣ်ဘၣ်န့ၣ် အဝဲတၢ်ဒုးအိၣ်ထီၣ်လၢကီၢ်စဲၣ်တဘ့ၣ်တဘ့ၣ် လၢကီၢ်ပယီၤပူၤန့ၣ် ကလုာ်ဒူၣ်ဖိသ့ၣ်တဖၣ်အံၤန့ၣ် ပမ့ၢ်က့ၤကွၢ်ကဒါက့ၤလၢ ကိကၣ်တပၤ လၢ AA တပၤ ဒီးလၢအဝဲဒၣ် ဝးတပၤန့ၣ်န့ၣ် အဝဲသ့ၣ်ဒီး ရှမ်းတပၤန့ၣ် အဝဲသ့ၣ်န့ၣ် သးလီၤပလိာ်အါလၢ communist မ့ၢ်နီၤ, communist နီၤ အဝဲသ့ၣ်န့ၣ် အဲၣ်ဒိးဝဲလၢ communist န့ၣ်လီၤ အဝဲသ့ၣ်တပၤန့ၣ်မ့ၢ်နီၤ. ခီပညီန့ၣ် သူဝဲဒၣ်အဝဲ policy လၢ သုးဂံၢ်ဘါနၢၤနၢၤ ဒီးပကတဲယၤလဲၣ် အထံဖိကီၢ်ဖိန့ၣ် တမ့ၢ်လၢအကလဲၤထီၣ်ထီ မ့မ့ၢ်လၢပကညီတပၤဟီဒုန့ၣ် လၢအဝဲလ့တပၤဟီဒုန့ၣ်နီၤ democracy ဒီးတမ့ၢ်ယံၤဘၣ် independent အီၤဒီးတထီၣ်ဘးယံၤဘၣ် အဘံဘူကၠးဃာ်သးလီၤ. အဃိတၢ်န့ၣ် မ့ၢ်န့ၢ်ဘၣ်ဖုးန့ၣ် ဘၣ်တဘၣ်န့ၣ် အဝဲဒၣ်မုၢ်ထီၣ်ကလံၤထံးဒီးမုၢ်စိးကလံၤထံးနီၤ အဝဲခံပၤဒီးတၢ်ဒုးအိၣ်ထီၣ်သ့ လၢပကညီကတဲာ်ဖးဒီးခံက့ ကီၢ်ပယီၤထးခီဒီးကီၢ်ပယီၤလါခီန့ၣ် အလၢ်လၢ်အိၣ်မ့ၢ်နီၤ. ဘၣ်မနုၤအဃိလဲၣ် တၢ်အိၣ်သးဖျါလီၤ. အခဲန့ၣ် လၢလၢတပၤန့ၣ် မ့ၢ်ကွၢ်န့ၣ်ဆူၣ်မး communist တပၤန့ၣ် ဂံၢ်ဘါစူၣ်ညါ တၢ်လၢ communist န့ၣ် အကျၢၤမးနီၤ တဘျီတကၢ်ဘၣ် ကီၢ်အမဲရကၤလဲၤလီၤ Vietnam တၢ်ဒုးန့ၣ်ဒွးနီၤ communist ပှၢ်တၢၢ်အီၤန့ၣ် လၢခံန့ၣ်တရူးပီသးနီၤ တရူး Russia ဒီးအဝဲပကတဲလဲၣ် ဒီးမၤစၢၤဝဲ Vietnam မၤစၢၤဝဲဒၣ်အဝဲ South Vietnam န့ၣ် အဝဲဒၣ် communist အပှၤန့ၣ် လၢခံမၤနၢၤတၢ်လီၤမ့ၢ်နီၤ. Communist ပကတဲလၢအဝဲ democracy တပၤန့ၣ် democracy န့ၣ် ခီပညီလၢ အဂ့ၤ ဘၣ်ဆၣ်သနာ်က့န့ၣ် အီၣ်ဆံးလိၣ် ပယီၤတဲဝဲဒၣ်မ့ၢ်နီၤ. တၢ်လၢကမျၢၢ်တၢ်သဘျ့တၢ်ခွဲးတၢ်ယာ်န့ၣ် လၢနကထံၣ်က့ၤနပှၢ်န့ၣ် တညီဘၣ်, နပၢၤဃာ်နပှၢ်န့ၣ် တညီဘၣ် ဘၣ်ဃးလၢတၢ်ဟူးတၢ်ဂဲၤဒ်တပၤန့ၣ်. အဃိသတးန့ၣ် ပမ့ၢ်က့ၤကွၢ်လၢ communist အတၢ်ပၢလၢကီၢ်ပယီၤပူၤခဲအံၤန့ၣ် ပမ့ၢ်က့ၤကွၢ်လၢတပၤန့ၣ် လၢကချ့ၣ်မ့ၢ်ဂ့ၤ ကချ့ၣ်န့ၣ်တပၣ်ဃုာ် ပၣ်ဃုာ်ဒီး TNLA, ကိးကၣ် AA တၢ်ပၣ်န့ၣ် အဝဲထံအသုးန့ၣ်ပြးလီၤ. ထံအသုးန့ၣ် အသုးန့ၣ် ကနၣ်ပြး မ့ၢ်လဲၤလဲၤပြး အဃိန့ၣ် တၢ်မၤနၢၤအဃိ မ့မ့ၢ်လၢပဝဲကညီဒီးကချ့ၣ်လၢပၤန့ၣ် မၤသးဟဲဒ်သိး democracy လိၤလိၤ, အတ democracy ဘၣ်လိၤလိၤအဃိန့ၣ် နထံၣ်က့ၤနထံဖိကီၢ်ဖိကိးတပှၢ်, နထံဖိကီၢ်ဖိသ့ၣ်တဖၣ်န့ၣ် ဃုထၢထီၣ်အတၢ်ဘၣ်သးညီမ့ၢ်နီၤ. အဃိန့ၣ် မ့ၢ်တၢ်ဂ့ၢ်ကီဖးဒိၣ်ညါ. အဝဲန့ၣ် တၢ်ဆိကမိၣ်ပာ်လၢ ယဆိကမိၣ်တကမၣ်ဘၣ်, တကမၣ်ဘၣ် အဝဲ မီၤစိရိၤတဖုမ့ၢ်လီၤပှီၢ်ဘၣ်ဖုးသနာ်က့န့ၣ် ပံၤဒွဲတၢ်ဖိန့ၣ် ကက့ၤအိၣ်ကဒါလီၤန့ၣ် အလီၤတံၢ်လီၤ. ထဲဒၣ်လၢကလုာ်ဒူၣ်တဖုဒီးတဖုဘၢၣ်စၢၤမးန့ၣ် အပှၢ်တဃဲၤဒံးမ့ၢ်နီၤ. အဝဲန့ၣ်အီၤဒုဒီးတၢ်လၢအိၣ်ပာ်အသး တၢ်သ့ၣ်တဖၣ်န့ၣ်ဒုး လၢပပလဲၤတသ့ဘၣ်အဝဲန့ၣ် ကကဲထီၣ်အသးန့ၣ် အလီၤတံၢ်လီၤတခါန့ၣ် ဒီပုၢ်ဒီဝဲၢ်မ့ၢ်နီၤ. မ့ၢ်တနာ်ဘၣ်ခိးကွၢ်, မ့ၢ်တချုးဒံးလၢပစိၤဝဲနာ်က့ ပှၤလၢခံတစိၤဒုး ကလဲၤခီဖျိဝဲလီၤတံၢ်လီၤမ့ၢ်နီၤ တၢ်ဂ့ၢ်ဝဲန့ၣ်. Okay, တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒ်လဲၣ်ဒ်လဲၣ် တၢ်အိၣ်သးတနံၤဒီးတနံၤ တၢ်ကစီၣ်တၢ်မၤအသးလၢကီၢ်ပူၤတနံၤတနံၤအီၤဒ်န့ၣ် တဲပၠးဝဲဒၣ်ဒီပုၢ်ဒီဝဲၢ်လၢကညီတၢ်အိၣ်သးတပၤဝံၤလံနီၤ. အဃိန့ၣ် ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါစ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဂီၤနံၤဟါနၤလၢအဂ့ၤခဲလၢာ်နီၤ.